ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. တခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး, ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤန့ၣ် Rain Gold အိၣ်ဝဲဒၣ်ဒီးတၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် ပီၣ်လဲၣ်မုၢ်ဃါဒီး ပှၤမၤအီၣ်ညၣ်ဖိ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ, လၢသဝီတဖျၢၣ်အပူၤန့ၣ်, ပှၤမံၤလၢစီၤစဲးလၤအိၣ်ဝဲဒၣ်တဂၤန့ၣ်လီၤ. စီၤစဲးလၤန့ၣ် မ့ၢ်ဝဲဒၣ်ပှၤတဂၤလၢ အဖံးတၢ်မၤတၢ်ဘၣ်ဃးဒီးတၢ်ဃုအီၣ်ဃးအီၣ်ညၣ်လၢထံကျါန့ၣ်လီၤ. ဒီးအဝဲဒၣ်န့ၣ်မ့ၢ်ပှၤတဂၤလၢအစဲးအလၤဒီး မ့ၢ်ပှၤတဂၤလၢအိၣ်မူယိယိတီတီလိၤလိၤန့ၣ်လီၤ. ဒီးအဝဲမ့ၢ်ပှၤတဂၤလၢဂုာ်ကျဲးစၢးဖံးတၢ်မၤတၢ်ဘျီဒုန့ၣ်နီၤ, မ့ၢ်ဝဲဒၣ်ဖိတဂၤလၢ လုၢ်ဒုးအီၣ်ဝဲဒၣ်အမိၢ်သးပှၢ်န့ၣ်လီၤ. မိၢ်ဧၢ, အံၤ, အီၣ်ဂ့ၤမ့ၤကိၢ်ကိၢ်လၢၤလၢၤအံၤနီၤ. အီ, ယဖိခွါ, စီၤစဲးလၤဧၢ, တၢ်ဘျုးလီၤ တၢ်ဘျုးလီၤဖိခွါဧၢ, သးဒူၣ် သးဒူၣ် သးဒူၣ်. ယဖိအံၤမ့ၢ်ဖိလၢသ့ၣ်ညါမိၢ်ပၢ်ဘျုးဖှိၣ်, မ့ၢ်ဖိတဂၤလၢသ့ၣ်ညါပာ်ကဲမိၢ်ပၢ်အဃိသတးန့ၣ် ယဖိခွါတဂၤအံၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ, မဲာ်မုာ်နါစၢၤ, ပှၤထံၣ်ဒီးပှၤသးကညီၤပှၤအဲၣ်ဘၣ်. ပှၤမ့ၢ်နၢ်ဟူဘၣ်အကလုၢ်ဖိဒီး ကလုၢ်ဖိအံၤကဆၢဝဲဒၣ်ဒ်သိးဒီးကနဲကၠီန့ၣ်တက့ၢ်. မိၢ်မိၢ်ဆၢဂ့ၤဆၢဝါနၤလီၤဖိခွါ. မ့ၢ်မိၢ်, ကယဲၢ်မ့ၢ်နဆၢဂ့ၤဆၢဝါယၤသ့ၣ်တဖၣ်န့ၣ် လၢထီၣ်ပှဲၤထီၣ်ဒၣ်ဝဲခဲလၢာ်နီၤ. မိၢ်ဧၢ, အခါအံၤန့ၣ် ယစုၣ်ဒၣ်ဝံၤလံ, ယလိလီၤဒၣ်သ့ၣ်ဝံၤလၢာ်လံ. အခါအံၤန့ၣ် ယကလဲၤဃုအီၣ်ညၣ်လီၤနီၤမိၢ်နီၤ. မိၢ်ဧၢ, ယလဲၤလံနီၤ. ဖိခွါ. ဖဲန့ၣ်နီၤ အမိၢ်န့ၣ်ကွၢ်ထွဲဝဲဒၣ်အဖိခွါ စီၤစဲးလၤအချၢဘျီဒုန့ၣ်, ယဖိတဂၤအံၤ ဘၣ်ဖံးတၢ်မၤတၢ် ကလီၤဘှံးလီၤတီၤဃၣ်ဃၣ်ဃ့ဧါသၢ, ယသးကညီၤဘၣ်ယဖိခွါဒၣ်ဒုးတၢ်အံၤ. ဖဲန့ၣ်နီၤ စီၤစဲးလၤန့ၣ် အဝဲလဲၤဝဲဒၣ်လၢထံကျိနံၤဘျီဒုန့ၣ်, အဝဲလဲၤထံၣ်ဝဲဒၣ်လၢၢ်ဖးဒိၣ်တဖျၢၣ်. ဖဲန့ၣ်နီၤ အဝဲဆိကမိၣ်ထီၣ်ဝဲဒၣ်လၢ အဝဲဒုးဘၣ်မဲလီၤနၤ, ယကထီၣ်တခွဲညၣ်လၢလၢၢ်ဖးဒိၣ်တဖျၢၣ်အံၤဖီခိၣ်သ့တနံၤကျၢၤနီတထံၣ်ဧါတၢ်အံၤ. တနံၤညါအံၤ ယတခွဲညၣ်မ့ၢ်န့ၢ်, ယမ့ၢ်လဲၤဆါက့ၤညၣ် ယမ့ၢ်န့ၢ်စ့န့ၣ်, ယကဘၣ်က့ၤပှ့ၤန့ၢ်ယမိၢ်နံၣ်တဘ့ၣ်ဧါ. ယမိၢ်နံၣ်သ့ၣ်တဖၣ်န့ၣ် လီၢ်လံၤအမဲာ်ပျိးလၢာ်လံ. ယမ့ၢ်န့ၢ်ညၣ်ဒီး ယဆါမ့ၢ်န့ၢ်စ့ဒီး ယကဘၣ်ပှ့ၤန့ၢ်ယမိၢ်နံၣ်. တနံၤညါအံၤမ့ၢ်ဘၣ်က့မနုၤဒ်လဲၣ်, ညၣ်တအ့ၣ်တခွဲနီတဘ့ၣ်ဒံးမုၢ်တၢ်အံၤ. စီၤစဲးလၤတဂၤ အဝဲတခွဲဝဲဒၣ်ညၣ်သ့တနံၤကျၢၤဘၣ်ဆၣ်သနာ်က့န့ၣ်နီၤ, ညၣ်တအ့ၣ်တခွဲနီတဘ့ၣ်ဘၣ်. တၢ်အံၤမုၢ်ကလီၤနုာ်လီၤမုၢ်, ညၣ်အီၤဒီးတန့ၢ်က့ဘၣ်. ကၢ်အံၤဒုးယက့ၤကသၣ်တၢ်ဟီအံၤ. စီၤစဲးလၤန့ၣ် ဆိကမိၣ်ထီၣ်ဝဲဒၣ်ဒ်န့ၣ်ဒီး အဝဲဟးထီၣ်ဝဲဒၣ်ဒ်သိးဒီး အဝဲကက့ၤဝဲဒၣ်န့ၣ်လီၤ. တနံၤညါအံၤ တၢ်ဘူၣ်အၢရၤလံ. တနံၤညါအံၤ တန့ၢ်ညၣ်နီတဘ့ၣ်ဘၣ်ဒီး ခဲဂီၤကီး ကအီၣ်ဘၣ်မ့ၤအဂီၢ်န့ၣ် ကဲထီၣ်တၢ်ကီတၢ်ခဲလၢယဂီၢ်ဖးဒိၣ်လံမုၢ်တၢ်အံၤ. ဟါ, ဆိကမိၣ်လၢယကက့ၤလီၤဒီး တခွဲခိၣ်ဟးထီၣ်လံမုၢ်. ဖဲန့ၣ်နီၤ စီၤစဲးလၤန့ၣ် တဖိထုးထီၣ်ဝဲဒၣ်အတခွဲန့ၣ်ဧါဒီးနီၤ, အံၤအံၤ, ဃၢဒၣ်ဒုး, ယယူၤထုးထီၣ်က့ၤယတခွဲဘိမးတန့ၢ်မုၢ်တၢ်အံၤ. နကဃၢထဲထဲအံၤညါ, ဃးဃ့ဧါ, ယကယူၤနၤတုၤလၢန့ၢ်တထံၣ်ဧါ. ကဲ, ဟါ, ချံး, အံၤအံၤ, ဘၣ်လၢချံးအီၤမုၢ်, တပရံတဘ့ၣ်ဘၣ်မုၢ်. ယတခွဲန့ၢ်ချံးဒ်အံၤန့ၣ် လၢယတၢ်အိၣ်မူပူၤအံၤန့ၣ် မ့ၢ်တၢ်အဆိကတၢၢ်တဘျီလီၤ. အံၤအံၤ, ချံးတဘ့ၣ်အံၤတပရံဘၣ်မုၢ်. ချံးတဘ့ၣ်အံၤဒိၣ်တဘၢဘၢအံၤန့ၣ် မ့ၢ်ပှၤပှ့ၤကန့ၢ်က့ဧါ. ယကွၢ်ချံးအမဲာ်ဒီး ယသးကညီၤဘၣ်ချံးတၢ်ဒုးလဲၣ်. ချံးတဘ့ၣ်အံၤလီၤသးကညီၤတၢ်ဒုး, ယမၤသံအီၤသ့ၣ်ယသးတတိၤဘၣ်အံၤတၢ်အံၤ. ကဲ, ချံးဖိဧၢ, ယတမၤသံနၤဘၣ်နီၤ. က့ၤလီၤဂ့ၤလၢပီၣ်လဲၣ်ပူၤမုာ်မုာ်နီၤ. စီၤစဲးလၤန့ၣ်နီၤ, အဝဲမၤသံဝဲဒၣ်ချံးသးတတိၤဘၣ်ဒီး အဝဲပျၢ်လီၤက့ၤဝဲဒၣ်ချံးလၢပီၣ်လဲၣ်ပူၤန့ၣ်လီၤ. Sorry နီၤ, လၢဖၢမုၢ်ကၢၤန့ၣ် အဝဲလဲၤတခွဲညၣ်န့ၣ် တမ့ၢ်လၢထံကျိနံၤဘၣ်မးနီၤ, ကဲဒၣ်လၢပီၣ်လဲၣ်နံၤယါဒီးနီၤ. ဖဲန့ၣ်နီၤ မ့မ့ၢ်ချံးတဘ့ၣ်ဟီဒုန့ၣ် စံၣ်လီၤဝဲဒၣ်လၢထံကျါဘျီဒုန့ၣ်နီၤ လီၤမၢ်က့ၤဝဲဒၣ်န့ၣ်လီၤ. မ့မ့ၢ်လၢစီၤစဲးလးဟီဒုန့ၣ် အဝဲကွၢ်ထွဲဝဲဒၣ်ချံးတဘ့ၣ်ဘျီဒုဒီးနီၤ အဝဲဆိကမိၣ်ထီၣ်ဝဲဒၣ်လၢအသးပူၤန့ၣ်, ချံးတဘ့ၣ်အံၤဒု အကသးခုဃာ်ဃ့နီၤ ယပျၢ်လီၤအီၤဒ်အံၤဒု. ဖဲန့ၣ်နီၤ စီၤစဲးလးန့ၣ် ဝံထီၣ်ဝဲဒၣ်တခွဲဘိဘျီဒုန့ၣ် အဝဲက့ၤဝဲဒၣ်လၢအဟံၣ်န့ၣ်နီၤ. ဝ့ၢ် စီၤစဲးလး, ပှၢ်နတၢ်အံၤ နသူၣ်ခုသးခု, ဟးက့ၤတခီခီ သးဝံၣ်တၢ်တခီခီ ကွ့ကလံၤတခီခီဒ်အံၤဒု, တနံၤညါအံၤဒု နတခွဲအီၣ်ညၣ်န့ၢ်ဒီဒူၣ်ညါသုနတၢ်အံၤ. ယတန့ၢ်အီၣ်ညၣ်နီတဘ့ၣ်ဘၣ်တနံၤညါအံၤန့ၣ်. ဟါ, ဒီးနတဲလၢနတန့ၢ်အီၣ်ညၣ်ဘၣ်, နဟးက့ၤညါသူၣ်ခုသးခု သူၣ်ဖှံသးညီ နသးဝံၣ်တၢ် နကွ့ပၠးကလံၤဃဲဃဲဃဲမုာ်နတၢ်န့ၣ်. ယသးခုန့ၣ် ကကါအံၤဟီ, ယပျၢ်လီၤဘၣ်က့ၤချံးတဘ့ၣ်မး, ယမၤထူၣ်ဖျဲး ယမၤပူၤဖျဲးဘၣ်က့ၤချံးတဘ့ၣ်အသးသမူအဃိသတးန့ၣ် ယသးခုဒၣ်လီၤဧါ. အၢနီၤ, ပှၤတဂၤအံၤ ကဲပှၤဃုအီၣ်ဃးအီၣ်ညၣ်ဖိဒီးနီၤ, ကဲပှၤမၤအီၣ်ညၣ်ဖိဒီး အဝဲလဲၤပျၢ်လီၤလၢချံးဒီး လီၤဆီဒု ဖးလီၤဆီညါမုၢ်တၢ်အံၤ. မ့မ့ၢ်လၢပှၤလၢဃၣ်ဃၢၤတဂၤဟီဒုန့ၣ် နုာ်လီၤတဲဝဲဒၣ်လၢ ပှၤတဂၤအံၤ ဟးတဲကြီဒၣ်လီၤယ, အတန့ၢ်ညၣ်နီတဘ့ၣ်ဘၣ်အဃိသတးန့ၣ်, အမဲာ်ဆှးအဃိသတးန့ၣ် အဟးတဲကြီ အဟးတဲဘၢဂ့ၤဝဲဒၣ်ကန့ၣ်ဒၣ်လီၤယ. ဖဲန့ၣ်နီၤ ပှၤသဝီဖိတနီၤန့ၣ် တဲလိာ်သးလၢ ကဲ ပကလဲၤလၢပူၣ်စူၣ်မုၣ်အဟံၣ်ဒံး. မၤကဒီးလၢခံတနံၤနာ်ဂ့ၤသ့ၣ်န့ၣ် ခီဖျိလၢကလံၤမုၢ်လီၤအဃိသတးဒီး စီၤစဲးလးတဂၤ အဝဲလဲၤတခွဲအီၣ်ညၣ်ဘၣ်ဆၣ်သနာ်က့န့ၣ်နီၤ အဝဲတန့ၢ်အီၣ်ညၣ်နီတဘ့ၣ်ဘၣ်. တၢ်အံၤသူၣ်စိးသးစိးရၤလဲၣ်. တနံၤဘၣ်တနံၤ ကအီၣ်ဂီၢ်ကအီဂီၢ်အံၤန့ၣ် ကီထီၣ်မးကီထီၣ်လီၤမုၢ်. ဟါ, န့ၣ် ကလံၤမုၢ်ဂၢၢ်လံမုၢ်, ကလံၤဂၢၢ်လံ. ဖဲန့ၣ်နီၤ စီၤစဲးလးန့ၣ် အဝဲထုးထီၣ်ဒီးတခွဲဘိဘျီဒုန့ၣ် အဝဲတခွဲဒီးဝဲဒၣ်ညၣ်န့ၣ်နီၤ အဝဲဆ့ၣ်နီၤဝဲဒၣ်လၢလၢဖးဒိၣ်တဖျၢၣ်ဖီခိၣ်ဘျီဒုန့ၣ် အဝဲတခွဲညၣ်လဲၤလၢ ဖဲန့ၣ်ဆၢကတီၢ်န့ၣ် တၢ်ဟဲဖျါထီၣ်လၢထံကျါတခါနီၤ. ဟါ, တၢ်တခါအံၤ ဖျါကရံၣ်ဒံၣ်မိၢ်လိၣ်ကံၢ်ကိၢ် ဟဲပၢၢ်ထီၣ်လၢထံကျါ မ့ၢ်မနုၤဒ်လဲၣ်တၢ်အံၤ. ဟါ, လၢတၢ်မိၢ်လိၣ်ကံၢ်ကိၢ်တဖျၢၣ်အပူၤအံၤန့ၣ် အိၣ်ဒီးပှၤကညီသ့ၣ်မုၢ်. လီၤအၣ်အီရၤလဲၣ်တၢ်အံၤ, လီၤဆီရၤလံ. ဖဲန့ၣ်နီၤ တၢ်မိၢ်လိၣ်ကံၢ်ကိၢ်တခါအံၤ ဟဲဘူးလီၤဘူးလီၤဒီးအီၤဘျီဒုန့ၣ် ကဲထီၣ်ဝဲဒၣ် ကၢ်သိးဒီးချံဖးဒိၣ်တဘ့ၣ်န့ၣ်လီၤ. ချံဖးဒိၣ်တဘ့ၣ်န့ၣ် အိၣ်ဝဲဒၣ်ကရံၣ်ဒံၣ်မိၢ်လိၣ်ကံၢ်ကိၢ်မးလီၤ. လၢချံကဘီပူၤန့ၣ်နီၤ အိၣ်ဝဲဒၣ်ဒီး ပှၤဒိၣ်ကျိၣ်ဒိၣ်စ့ ဘျီဒုန့ၣ်နီၤ ပှၤသ့ၣ်တဖၣ်န့ၣ် အဝဲကူဃာ်ဒီးတၢ်ကူတၢ်သိးသ့ၣ်ကပြုၢ်ကပြီၤမးနီၤ. ဖဲန့ၣ်အတၢ်တဲအီၤလၢ ကဲ တၢ်ဖိဒိၣ်ဧၢ, ပဝဲဒၣ်ပဟဲလၢနအိၣ်အံၤန့ၣ် ပဟဲကိးနၤဒ်သိးဒီး ပကဟ့ၣ်ကၣ်က့ၤနတၢ်ဘျုးတၢ်ဖှိၣ်လီၤ. အဃိသတးန့ၣ်န့ၣ် လဲၤဟးပိာ်ပခံမးနီၤ, လဲၤပိာ်ပခံ လၢဝ့ၢ်အလီၢ်လံၤန့ၣ်ယါဒီးနီၤ, လဲၤပိာ်ပခံလၢဝ့ၢ်အလီၢ်လံၤန့ၣ်, ပှၤသ့ၣ်တဖၣ်အံၤန့ၣ်နီၤ ကိးဝဲဒၣ်စီၤစဲးလးလီၤ. ဟါ, ထံကီၢ်လီၢ်လံၤ, ထံကီၢ်လီၢ်လံၤန့ၣ် ယနၢ်ဟူဘၣ်လၢ ပှၤတဲကိၤဝဲဒၣ်လီၤမုၢ်. မ့မ့ၢ်လၢတၢ်ချၢနီၢ်ကီၢ်န့ၣ် အအိၣ်က့ဧါ, အအိၣ်နီၢ်ကီၢ်က့ဧါ. ဖဲန့ၣ်နီၤ ပှၤအိၣ်လၢချံပူၤသ့ၣ်တဖၣ်န့ၣ် တၢ်တဲက့ၤအီၤလၢ အိၣ်ဝဲယၤ, ထံကီၢ်လီၢ်လံၤအိၣ်ဝဲယၤဒီး, ထံကီၢ်လီၢ်လံၤန့ၣ် မ့ၢ်ဝဲဒၣ်တၢ်လီၢ်လၢအမုာ်ဒိၣ်မး. ထံကီၢ်လီၢ်လံၤန့ၣ် အမုာ်မ့ၢ်ဒံး ဒူလၢာ်ခိၣ်သၢကသုၣ်ဒံး. ယကတဲနၤ, ကယဲၢ်မ့ၢ်တၢ်အိၣ်လၢထံကီၢ်လီၢ်လံၤတဖျၢၣ်အပူၤအံၤန့ၣ်, မ့ၢ်ဝဲဒၣ်တၢ်လၢနတထံၣ်ဘၣ်အီၤနီတဘျီဘၣ်ဒီး နမ့ၢ်ထံၣ်နာ်ဂ့ၤသ့ၣ်န့ၣ် နကွၢ်ဘျဲတသ့ဘၣ်. ဘျီဒုန့ၣ် ပဝဲဒၣ်န့ၣ် ပသးသမူထီမ့ၢ်ဒံး ပှၤကညီလၢဒူလၢာ်ခိၣ်သ့ၣ်တဖၣ်ဒံး. ဟါ, မ့ၢ်ဧါ, ပှၤအိၣ်လၢထံကီၢ်လီၢ်လံၤအပူၤန့ၣ် ပှၤသ့ၣ်တဖၣ်န့ၣ် အသးသမူထီမ့ၢ်ဒံး ပဝဲဒၣ်ပအိၣ်လၢခိခိၣ်သ့ၣ်တဖၣ်ဒံးဧါ. မ့ၢ်ဝဲယၤဒီး မ့ၢ်ဝဲယၤဒီး တၢ်ဖိဒိၣ်ဧၢ, ခီဆိ, မ့ၢ်ကၢ်န့ၣ် ဘၣ်မနုၤဃိလၢနသုဘၣ်သးဟ့ၣ်ကၣ်က့ၤယၤတၢ်ဘျုးတၢ်ဖှိၣ်သ့ၣ်လဲၣ်. ကကါအံၤ, ဖဲမဟါတနံၤန့ၣ် နမၤစၢၤချံးဖိတဘ့ၣ်တမ့ၢ်ဧါ. ချံးတဘ့ၣ်န့ၣ် တမ့ၢ်ချံးမုၢ်ဆ့ၣ်မုၢ်ဂီၤ ဒ်သိးနသုထံၣ်ညီနုၢ်တ တမ့ၢ်ဘၣ်. ချ့တဘ့ၣ်အံၤန့ၣ် အအိၣ်ဝဲဒၣ်လၢထံကီၢ်လီၢ်လံၤပူၤဘျီဒုန့ၣ် အကဲဝဲဒၣ် ပီၣ်လဲၣ်မုၣ်ဃါမုၣ်လီၤ တၢ်ဖိဒိၣ်ဧၢ. ခီဖျိလၢပီၣ်လဲၣ်မုၣ်ဃါမုၣ်အတၢ်ကလုၢ်အဃိသတးဒီး ပဟဲကိးနၤလီၤ. ဖဲန့ၣ် မ့မ့ၢ်လၢစီၤစဲးလၤဟီဒုန့ၣ် ယဘၣ်သးလဲၤဒု ယဘၣ်သးလဲၤနၤ, တၢ်မ့ၢ်သးလၢဟံၣ်န့ၣ် ယမိၢ်အိၣ်တီၢ်တဂၤလီၤ. အဃိသတးန့ၣ် ယစံးတဆါယမိၢ်ဒိၣ်ဒိၣ်ဘၣ်, ယတလဲၤလၢၤဘၣ်နီၤ. အိ တၢ်ဖိဒိၣ်ဧၢ, တမ့ၢ်လၢပကက့ၤကိးနၤဖးယံာ်ဘၣ်, ပကက့ၤကိးနၤထဲသၢသီလီၤ. ခီဖျိလၢပီၣ်လဲၣ်မုၣ်ဃါမုၣ်န့ၣ် အဝဲခိးကွၢ်လၢ်လီၤနခိၣ်လံအဃိသတးဒီး ဝံသးစူၤ လဲၤဒီးပှၤနီၤ, လဲၤပိာ်ပခံနီၤ တၢ်ဖိဒိၣ်. မ့ၢ်ကန့ၣ် မ့မ့ၢ်သၢသီလီၤဒု ယကလဲၤပိာ်နသုခံဒၣ်ဝဲ. ဘျီဒုန့ၣ် ယအဲၣ်ဒိးထံၣ်နသုကိး ထံကီၢ်လီၢ်လံၤတခါန့ၣ်က့ၤ. ကဲ မ့ၢ်ကန့ၣ် တၢ်ဖိဒိၣ် ဟဲထီၣ်လၢကဘီပူၤအံၤ, မ့ၢ်မ့ၢ် ဟါ, တၢ်အံၤထံကီၢ်လီၢ်လံၤဧါ. အံၤအံၤ ဂ့ၤဒၣ်ဒု, ကွၢ်ပျဲတသ့ဘၣ်ဒၣ်အံၤ. တၢ်ဖိဒိၣ်ဧၢ, ပတူၢ်လိာ်မုာ်ဘၣ်နၤလၢ ပထံကီၢ်လီၢ်လံၤလီၤ. ဖဲန့ၣ်နီၤ စီၤစဲးလၤန့ၣ် အဝဲကွၢ်ဃီၤဝဲဒၣ် နိၣ်ထီၣ်ပြးသးလၢပီၣ်လဲၣ်ခံဒးမးနီၤ, ထံကီၢ်လီၢ်လံၤတဖျၢၣ်အံၤပူၤန့ၣ် တၢ်သူၣ်ထီၣ်ဘှီထီၣ်တဖျၢၣ်အံၤန့ၣ် လီၤဘီလီၤမုၢ်ကပြုၢ်ကပြီၤညါနီၤ. ဖဲန့ၣ်ပှၤတဂၤန့ၣ် တဲအီၤလၢ တၢ်သူၣ်ထီၣ်ဘှီထီၣ်နိၣ်ထီၣ်ပြးသးတဖျၢၣ်အံၤန့ၣ် အကဲဝဲဒၣ် ပီၣ်လဲၣ်မုၣ်ဃါမုၣ်အတၢ်အိၣ်တၢ်ဆိးအလီၢ်လီၤ. အဟံၣ်လီၤနီၤ. လီၤဘီလီၤမုၢ်ညါနီၤ. အံၤ လဲၤဝၢ်လီၤဖဲပဲတြီတဆူအံၤ လဲၤနုာ်လီၤဖဲန့ၣ် လၢတၢ်ကိးပူၤန့ၣ် ပီၣ်လဲၣ်မုၣ်ဃါမုၣ်အိၣ်ခိးနၤလံ. ဟါ, ပြုၢ်ကလာ်ကစၢ်ကျီဘီ. အိ တၢ်လီၢ်ဃၢၤ, အဝဲသ့ၣ်တူၢ်လိာ်မုာ်ယၤဒီးဖီသ့ၣ်မနုၤသ့ၣ်, ဒီးတၢ်နၢမူသ့ၣ်မနုၤသ့ၣ်မုၢ်. ဟါ, အဝဲသ့ၣ်ဖှံဒီးယၤဒီးဖီသ့ၣ်မုၢ်, အဝဲသ့ၣ်တူၢ်လိာ်မုာ်ယၤလံမုၢ်. အံၤအံၤ မုာ်ဒၣ်ဒုး. ယထံၣ်ကၠိလၢတၢ်မဲာ်ညါန့ၣ်ဒုး ကဘၣ်မ့ၢ်ပီၣ်လဲၣ်မုၣ်ဃါမုၣ်လီၤဧါသၢ. အံၤအံၤ အဒိၣ်တၢ်ဂ့ၤဒၣ်ဒုး. ကၠီ, လၢပထံကီၢ်လီၢ်လံၤတဖျၢၣ်အပူၤအံၤန့ၣ်ဧါ, နအိၣ်မုာ်က့ဧါ, နကွၢ်ဂ့ၤက့ဧါ, မ့ၢ်အမုာ်ဘၣ်နၤက့ဧါ. မ့ၢ်မုာ်ဘၣ်နၤန့ၣ် ကွၢ်ဖဲနဘၣ်သးအိၣ်န့ၣ် နအိၣ်အီၤသ့လီၤ. ပတူၢ်လိာ်မုာ်နၤလီၤ. ကၠီဧၢ, ယၤန့ၣ်ယမ့ၢ်ဝဲဒၣ် ချံးမိၣ်တဘ့ၣ်လီၤ. ချံးမိၣ်တဘ့ၣ်လၢနမၤစၢၤအီၤတဘ့ၣ်န့ၣ်လီၤ. ယၤန့ၣ်ယကဲဝဲဒၣ် ထံကီၢ်လီၢ်လံၤ ကစီၤပၤအဖိမုၣ်တဂၤလီၤ. အံၤ, ဒိၣ်တၢ်ဂ့ၤဒၣ်ဒုး. အဃိသတးန့ၣ် အကဲဘၣ်ဝဲဒၣ်ပီၣ်လဲၣ်မုၣ်ဃါမုၣ်န့ၣ် လၢဒူလၢၢ်ခိၣ်လၢဟီၣ်ခိၣ်ချၢန့ၣ် ပှၤဒိၣ်တၢ်ဂ့ၤထဲသိးအီၤဒုး တအိၣ်လၢၤဘၣ်. ကဲ, ကၠီဧၢ, ဟဲပိာ်ယခံ, ယကလဲၤဒုးနဲၣ်နၤပီၣ်လဲၣ်အခံဒးတၢ်ဃံတၢ်လၤသ့ၣ်တဖၣ်, ဘျီဒုန့ၣ်နီၤ ပဝ့ၢ်လီၢ်လံၤ ထံကီၢ်လီၢ်လံၤအတၢ်ဃံတၢ်လၤစူၤခ့သ့ၣ်တဖၣ် နအဲၣ်ဒိးလဲၤဖဲလဲၣ်တလိၣ်လဲၣ်ကၠီ, နအဲၣ်ဒိးထံၣ်သးမနုၤဒ်လဲၣ်. အါ, လဲၤဆှၢကွၢ်ယၤလၢ ညၣ်အိၣ်ဒီဒူၣ်အလီၢ်တထံၣ်မး. န့ၢ်ဝဲယၤကၠီ, ဟဲ. အံၤအံၤ, ညၣ်ညါဒီဒူၣ်ညါမုၢ်နီၤ, ဂ့ၤညါညၣ်သ့ၣ်တဖၣ်အံၤ န့ၣ် လၢန့ၣ် သ့ၣ်ထူၣ်သ့ၣ်တဖၣ်န့ၣ် နာ်က့ၤသ့ၣ်န့ၣ် ဂ့ၤညါနီၤ, အမျိုးမျိုးမးလီၤ. တၢ်လၢယထံၣ်ဘၣ်သ့ၣ်တဖၣ်အံၤန့ၣ် အကဲတၢ်အသီဒီး ကဲတၢ်လီၤဆီလၢယဂီၢ်ခဲလၢာ်လီၤ. လၢဝ့ၢ်လီၢ်လံၤ, လၢထံကီၢ်လီၢ်လံၤတဖျၢၣ်အပူၤအံၤဒုး, ယကအိၣ်ဖးယံာ်နီတထံၣ်ဧါ, ယဟဲတုၤဘၣ်တဘျီတခီၣ်လီၤဒုး ယကအိၣ်တုၤလၢအယ့က့ၢ်. ကၠီဧၢ, အံၤ နအီၣ်ပၠးဝဲသ့ၣ်သၣ်သ့ၣ်တဖၣ်အံၤ အဆၢအဝံၣ်သိတပှၢ်လီၤ. အဝံၣ်ဒိၣ်မ့ၢ်ဒံး ဒူလၢၢ်ခိၣ်သ့ၣ်သူဝၣ်သၣ်သ့ၣ်ဒံး. စီၤစဲးလၤန့ၣ်နီၤ, အဝဲအိၣ်ဝဲဒၣ်လၢပီၣ်လဲၣ်ခံဒး လၢဝ့ၢ်လီၢ်လံၤလၢထံကီၢ်လီၢ်လံၤတဖျၢၣ်အပူၤအံၤန့ၣ် ယံာ်ဝဲဒၣ် 3 လါလံန့ၣ်လီၤ. ဘၣ်တနံၤန့ၣ်နီၤ စီၤစဲးလၤန့ၣ် အဝဲဆိကမိၣ်ထီၣ်တၢ်ဘျီဒုန့ၣ်, အံၤအံၤ, ယၤအံၤ တကြၢးလၢယသးပ့ၤနီၣ်တမီၣ်န့ၣ်ညါဘၣ်. ယမ့ၢ်တအိၣ်ဘၣ်ဒီး ယမိၢ်တဂၤ ကအိၣ်ကကလဲၣ်. ယမိၢ်တဂၤဒီး ဘၣ်ဖှီၣ်ဘၣ်နးကၢ်ဃးဃ့လံဧါသၢနီၤ. အခါအံၤယမိၢ်တဂၤ ကအိၣ်ခိးကွၢ်လၢ်လီၤယခိၣ်လီၤသၢ. ဝံသးစူၤလီၤမိၢ်ဧၢ, ပျၢ်ဖိခွါတၢ်ကမၣ်နီၤ. ဖိခွါလူၤဘၣ်တၢ်မုာ်တၢ်ပျီၣ်အဃိသတးန့ၣ် ဖိခွါသးပ့ၤနီၣ်ဘၣ်ဖုးသးလီၤ. ဝံသးစူၤလီၤမိၢ်, ပျၢ်ဘၣ်ဖိခွါတၢ်ကမၣ်နီၤ. ကဲ, ပီၣ်လဲၣ်မုၢ်ဃါမုၢ်ဖိဧၢ, က့ၤဆၢက့ၤယၤလၢဒူလၢၢ်ခိၣ်လၢခိခိၣ်ဟီ. ဟါ, ကၠီဧၢ, အိၣ်ဝဲဒီးနီတလါဒီးမး. ယဃ့က့ၤန့ၣ် တမ့ၢ်လၢယအိၣ်တမုာ်ဘၣ်အဃိ ယဃ့က့ၤတမ့ၢ်ဘၣ်. ခီဖျိလၢ ယမိၢ်သးပှၢ်အိၣ်တီၢ်တဂၤလီၤအဃိသတးန့ၣ် ယကဘၣ်က့ၤလီၤ. မတဂၤမးတအိၣ်ကွၢ်ထွဲယမိၢ်သးပှၢ်ဘၣ်. အဃိသတးန့ၣ် ယကဘၣ်က့ၤကွၢ်ထွဲယမိၢ်သးပှၢ်ဒံး. အၢ ယၤဒီးကၠီဧၢနီၤ, နမ့ၢ်ဘၣ်သးက့ၤဟီဒုန့ၣ် က့ၤသ့လီၤ. တၢ်ခွဲးတၢ်ယာ်တအိၣ်လၢယကတြီနၤဘၣ်. တၢ်မ့ၢ်သး တချုးဖဲနက့ၤဒံးဘၣ်န့ၣ် ယကဘၣ်တဲနၤတၢ်အိၣ်တခါ. မနုၤဒ်လဲၣ်, ပီၣ်လဲၣ်မုၢ်ဃါမုၢ်ဧၢ. ကကအံၤ ကၠီဧၢ, နမ့ၢ်က့ၤတုၤလၢဒူလၢၢ်ခိၣ်လၢခိခိၣ်န့ၣ်ဧါ, နကဘၣ်သဂၢၢ် နကဘၣ်ကွၢ်ဆၢၣ်မဲာ်ဒီးတၢ်လီၤဆီတခါ. အဝဲန့ၣ် ဒ်သိးဒီးတၢ်လီၤဆီတခါအံၤ နဘှါဆဲအီၤ နဖံးဆ့အီၤကန့ၢ်အဂီၢ်န့ၣ်န့ၣ် ယကဟ့ၣ်ထွဲနၤတၢ်တခါ. အံၤကၠီ, က့ၤကၠီၤသ့ၣ်တၢ်တဖျၢၣ်အံၤ. တၢ်မ့ၢ်သးသ့ၣ်တၢ်တဖျၢၣ်အံၤန့ၣ် နတဘၣ်အိးထီၣ်ဖဲအံၤဘၣ်နီၤ. နက့ၤမ့ၢ်တုၤလၢဟံၣ်မး အိးထီၣ်နီၤ. စီၤစဲးလးန့ၣ် အဝဲဟံးန့ၢ်ဝဲဒၣ်သ့ၣ်တၢ်တဖျၢၣ်အံၤဘျီဒုဒီး အဝဲဟးက့ၤဝဲဒၣ်န့ၣ်လီၤ. ကၠီဧၢ, ယကလဲၤဆှၢနၤဒၣ်ဝဲ. စီၤစဲးလးန့ၣ် အဝဲအဲၣ်ဒိးစဲးအိၣ်ဝဲဒၣ်ဖဲ ထံကီၢ်လီၢ်လံၤလၢပီၣ်လဲၣ်ခံဒးအံၤ ဘၣ်ဆၣ်သနာ်က့န့ၣ်နီၤ, အဝဲအိၣ်ဝဲဒၣ်တသ့လၢၤဘၣ်. ကဲ, ကၠီဧၢ, ယတနုာ်လီၤလၢသဝီပူၤလၢၤဘၣ်နီၤ, ယနုာ်စဲးနၤဖဲပီၣ်လဲၣ်ကၢၢ်နံၤလီၤနီၤ. လၢခံမးပထံၣ်လီၤက့ၤသးယါဒီးနီၤ. ပီၣ်လဲၣ်မုၢ်ဃါမုၢ်ဖိအံၤန့ၣ် အဝဲက့ၤစံၣ်လီၤက့ၤဝဲဒၣ်လၢပီၣ်လဲၣ်ပူၤဘျီဒုန့ၣ် လီၤမၢ်အံၤဝဲဒၣ်န့ၣ်လီၤ. ယမိၢ်မ့ၢ်ထံၣ်ယၤဒီး ယမိၢ်ကသးခုဃးဃ့နၤ. ဟၢ, ယသဝီတဖျၢၣ်အံၤမ့ၢ်ကဲထီၣ်သးဒ်လဲၣ်ဟီလဲၣ်. တၢ်ခဲလၢာ်ခဲဆ့န့ၣ် အဆီတလဲထီၣ်သးလၢလံမုၢ်. လၢညါခါန့ၣ် ဖဲတၢ်တလိၣ်အံၤ အိၣ်ဒီး သၣ်မီၤကျံၤထူၣ်ဖးဒိၣ်တထူၣ်ဒီး အခါအံၤဘၣ်အိၣ်လၢၤလဲၣ်. တၢ်မ့ၢ်သး လၢညါခါန့ၣ် ဖဲဖဲအံၤ ချၢၣ်တအိၣ်နီတခိၣ်ဘၣ်. ချၢၣ်တခိၣ်အံၤဟဲမဲထီၣ်စ့လဲၣ်. 3 လါအတီၢ်ပူၤလီၤဒီး တၢ်ဆီတလဲထီၣ်သးတဘၢဘၢညါအံၤဒုး မ့ၢ်ဝဲလဲၣ်. လၢညါခါန့ၣ် ဖဲတၢ်တလိၣ်အံၤန့ၣ် အိၣ်ထဲ ဟံၣ်ဖိဃဲဟံၣ်လီၤပှီၢ်လဲၤလဲၤလီၤဒီး အခါအံၤအိၣ်ထဲဟံၣ်ဒိၣ်ဟံၣ်ထီလဲၤလဲၤလီၤ. တၢ်ဆီတလဲထီၣ်သးချ့ရၤလံ. လၢညါန့ၣ် တၢ်လီၢ်တလိၣ်အံၤန့ၣ် ကဲဝဲဒၣ်သဝီသးပှၢ်အတံလူအဟံၣ်မုၢ်ဒၣ်အံၤ. အခါအံၤဟံၣ်တဖျၢၣ်အံၤတအိၣ်လၢၤဘၣ်. သ့ၣ်ဂံၢ်ဝၣ်ဂံၢ်သ့ၣ် ခဲဘံၣ်ခဲဘၢအီၤလၢာ်လံမုၢ်. တမ့ၢ်ဘၣ်, ပှၤသ့ၣ်တဖၣ်အံၤတထံၣ်ဘၣ်နီတဘျီလဲၣ်. ယတကိးသ့ၣ်တဖၣ်ယဘၣ်ထံၣ်လၢာ်လဲၣ်. ဟါ, ယဟံၣ်, ဟံၣ်လၢယအိၣ်တ့ၢ်အီၤတဖျၢၣ်န့ၣ် တအိၣ်လၢၤမုၢ်. မ့ၢ်ကန့ၣ် ယမိၢ်, ယမိၢ်လဲၤဖဲလဲၣ်, ယမိၢ်လဲၤအိၣ်ဂ့ၤဖဲလဲၣ်. ဟါ, တၢ်အံၤ ယနၢ်ဘၣ်ပၢၢ်လၢာ်လဲၣ်, ယတယာ်တၢ်တဘၣ်လၢာ်လဲၣ်. အဝဲ ဒိၣ်ခွါဧၢ, ဖဲဟံၣ်ဖိတဖျၢၣ်အံၤ ပှၤအမံၤလၢ ဖါစဲးလၤ စီၤစဲးလၤန့ၣ် နနၢ်ဟူဘၣ်တဘျီဘျီဧါ, နသ့ၣ်ညါအီၤဧါ. အါ, နတဲ ဖါစဲးလၤ စီၤစဲးလၤဒုး ယနၢ်ဟူဘၣ်ဝဲယၤ. တၢ်ဝဲအံၤန့ၣ် ယနၢ်ဟူဘၣ်လၢပူပူၤလီၤ. ဟၢ, စီၤစဲးလၤန့ၣ် နနၢ်ဟူဘၣ်လၢပူပူၤဧါ. အၢ, ယနၢ်ဟူဘၣ်လၢပူပူၤလီၤ. တၢ်ဝဲန့ၣ် ပူၤကွံာ်အနံၣ် 300 လံ. ကၢ်သိးဒီးပှၤသူၣ်က့သးပှၢ်တဲပၠးဝဲန့ၣ် စီၤစဲးလၤန့ၣ် အဝဲအိၣ်လၢပသဝီတဖျၢၣ်အပူၤလီၤ. ဘၣ်ဆၣ်သနာ်က့မုၢ်တနံၤန့ၣ် အဝဲလဲၤဟးလိာ်ကွဲလၢ ပီၣ်လဲၣ်ခံဒးလၢ ထံကီၢ်လီၢ်လံၤ လၢပီၣ်လဲၣ်မုၢ်ဃါအအိၣ်န့ၣ်ယါဒီး စီၤစဲးလၤန့ၣ် အဝဲစးထီၣ်လီၤမၢ်ဆၢကတီၢ်ဖဲန့ၣ် ဝံၤဘျီဒုန့ၣ် တုၤလၢအခါအံၤန့ၣ် တဟးက့ၤပၢၢ်ထီၣ်လၢၤဘၣ်. ဘျီဒုန့ၣ် မ့မ့ၢ်လၢစီၤစဲးလၤအမိၢ်ဟီဒုန့ၣ် အဝဲအိၣ်ခိးကွၢ်လၢ်လီၤအဖိကိၣ်ညါန့ၣ် ကိးနံၤဒဲးကိးနၤဒဲးန့ၣ် လဲၤအိၣ်ခိးဝဲဒၣ်လၢပီၣ်လဲၣ်ကၢၢ်န့ၣ်လီၤဒုန့ၣ်ယါ. စီၤစဲးလးအမိၢ်န့ၣ် အသးသဲဖးလီၤဒုန့ၣ် အသံဝဲဒၣ်ဖဲပီၣ်လဲၣ်ကၢၢ်န့ၣ်န့ၣ်လီၤ. စီၤစဲးလးအဂ့ၢ်အကျိၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ပူၤကွံာ်အနံၣ် 300 လံ. ပဖံပဖုတစိၤဘၣ်တစိၤ တဲလီၤဝဲဒၣ် တဲပၠးဝဲဒၣ်တဆီဘၣ်တဆီအဃိသတးန့ၣ် ပဝဲဒၣ်ပနၢ်ဟူဘၣ်ဒီး ပသ့ၣ်ညါဘၣ်လီၤ. ဖဲန့ၣ်နီၤ မ့မ့ၢ်လၢစီၤစဲးလးဟီဒုန့ၣ် တၢ်လီၢ်ဃၢၤယၤအံၤ ယမ့ၢ်ပှၤတဂၤလၢပူပူၤလီၤမုၢ်နီၤ, ယအိၣ်တ့ၢ်လၢပူပူၤလံမုၢ်. မ့မ့ၢ်ကန့ၣ် တမ့ၢ်လၢပှၤကသ့ၣ်ညါယၤနီတဂၤဘၣ်. ပီၣ်လဲၣ်မုၢ်ဃါမုၢ်ဖိန့ၣ် အမၢလီၤယၤလၢ က့ၤမ့ၢ်တုၤလၢဒူလၢခိၣ်လၢခိခိမး ဘၣ်အိးထီၣ်ကွၢ်သ့ၣ်တၢ်တဖျၢၣ်အံၤ, အခါအံၤဒုးဆၢကတီၢ်တုၤလၢယကဘၣ်အိးထီၣ်ကွၢ်သ့ၣ်တၢ်တဖျၢၣ်အံၤလီၤ. တုၤလၢစီၤစဲးလးအိးထီၣ်ကွၢ်ဝဲဒၣ်သ့ၣ်တၢ်တဖျၢၣ်အံၤဘျီဒုန့ၣ်, လၢသ့ၣ်တၢ်တဖျၢၣ်အပူၤအံၤန့ၣ် အိၣ်ဝဲဒၣ်ဒီးမဲာ်ကလၤတဘ့ၣ်. ဖဲန့ၣ်နီၤ တၢ်ခုၣ်သ့ၣ်တဖၣ်န့ၣ် ဟဲပၢၢ်ထီၣ်ဝဲဒၣ်လၢသ့ၣ်တၢ်ပူၤဘျီဒုန့ၣ်နီၤ, ဟဲဖျိးထီၣ်လၢသ့ၣ်တၢ်ပူၤဘျီဒုန့ၣ်, တၢ်ခုၣ်သ့ၣ်တဖၣ်အံၤန့ၣ် လုၢ်ဘၢက့ၤဝဲဒၣ် လုၢ်ဘၢက့ၤဝဲဒၣ် စီၤစဲးလးဒီတဂၤလၢာ်ညါန့ၣ်လီၤ. တဘျီဃီဖဲန့ၣ်နီၤ စီၤစဲးလးန့ၣ် အကဲထီၣ်က့ၤဝဲဒၣ်ဖုသးပှၢ်တဂၤန့ၣ်လီၤ. လၢသ့ၣ်တၢ်တဖျၢၣ်အပူၤအံၤ အိၣ်ဒီးမဲာ်ကလၤတဘ့ၣ်မုၢ်. စီၤစဲးလးန့ၣ်နီၤ အဝဲထုးထီၣ်ကွၢ်ဝဲဒၣ်မဲာ်ကလၤတဘ့ၣ်အံၤဘျီဒုန့ၣ် အကွၢ်လီၤဝဲဒၣ်အဂီၤယၤဒီးနီၤ, ပြူကလၤ, ယၤတဂၤအံၤ ယကဲထီၣ်ဖုသးပှၢ်လံမုၢ်. ဖဲန့ၣ်အဆၢကတီၢ်န့ၣ် ထိၣ်အဆူၣ်တခါအံၤ ဒံဝ့ၤဒံဝီၤဝဲဒၣ်လၢကလံၤကျါဘျီဒုန့ၣ် ဟဲလီၤတဲာ်ဘၣ်ဝဲဒၣ်လၢစီၤစဲးလးအလိၤန့ၣ်လီၤ. တုၤလၢဆီဆူၣ်လီၤတဲာ်ဘၣ်စီၤစဲးလးဘျီဒုန့ၣ် လီၤတဲာ်ဘၣ်လၢအလိၤတထံၣ်ဃီန့ၣ် စီၤစဲးလးတဂၤအံၤန့ၣ် အကဲထီၣ်ဝဲဒၣ်လၢထိၣ်တဘ့ၣ်န့ၣ်လီၤ. ဖဲန့ၣ် စီၤစဲးလးန့ၣ် တဲထီၣ်ဝဲဒၣ်လၢ တၢ်လၢစီၤစဲးလးန့ၣ် အတအိၣ်နီၢ်ကီၢ်လၢၤဘၣ်. ကဲထီၣ်က့ၤဝဲဒၣ်ထိၣ်လံ. အဃိသတးန့ၣ် ယကဟးယူၤဘျဲဘျဲယူၤလၢမူကပိာ်လိၤလီၤ. တၢ်မၤသးတၢ်ကဲထီၣ်သးသ့ၣ်တဖၣ်အံၤန့ၣ် ပှၤအိၣ်ခိးကွၢ်တၢ်န့ၣ်အိၣ်ဝဲဒၣ်တဂၤ, ပှၤအိၣ်ခိးကွၢ်တၢ်န့ၣ် မ့ၢ်ဝဲဒၣ်ချံးမိၣ်တဘ့ၣ်န့ၣ်လီၤ. ဖဲန့ၣ်နီၤ ချံးမိၣ်တဘ့ၣ်အံၤန့ၣ် တဲထီၣ်ဝဲဒၣ်လၢ ကွၢ်ဖဲအဘၣ်သးယူၤန့ၣ်ယူၤဒၣ်ဝဲ လၢပဝ့ၢ်လီၢ်လံၤ ပထံကီၢ်လီၢ်လံၤလၢပီၣ်လဲၣ်ခံဒးအံၤ တၢ်ဆၢကတီၢ် 3 လါန့ၣ် လၢဒူလၢခိၣ် လၢခိခိၣ်န့ၣ် ယံာ်ဝဲဒၣ်အနံၣ် 300 န့ၣ် ကၠီစဲးလးတဂၤ အကနၣ်ပၢၢ်ဝဲဒၣ်လီၤသု. ဖဲန့ၣ်နီၤ ချံးမိၣ်တဘ့ၣ် လၢအကဲဝဲဒၣ်ပီၣ်လဲၣ်မုၢ်ဃါမုၢ်အံၤန့ၣ် လၢဒူလၢခိၣ်အံၤဒုး လၢခံယတဟဲလၢၤနီတဘျီလၢၤဘၣ်. ယတအဲၣ်ဒိးသးသံဘၣ်တၢ်, ယတအဲၣ်ဒိးတၢ်အဲၣ်အိၣ်ထီၣ်လၢယသးပူၤလၢၤဘၣ်. ယကအိၣ်လၢပီၣ်လဲၣ်ခံဒးလၢယထံကီၢ်လီၢ်လံၤဝ့ၢ်လီၢ်လံၤတဖျၢၣ်အံၤပူၤ တစိၤလၢယသံတစုလီၤ. တစိၤလၢယတၢ်အိၣ်မူကတၢၢ်တစုလီၤ. စးထီၣ်ဖဲန့ၣ်နီၤ ပီၣ်လဲၣ်မုၢ်ဃါမုၢ်ဖိတဂၤအံၤန့ၣ် တဟဲထီၣ်လၢၤလၢခိခိၣ်နီတဘျီလၢၤဘၣ်ဒီး အိၣ်ဝဲဆိးဝဲဒၣ်လၢပီၣ်လဲၣ်ခံဒး တုၤလၢမုၢ်မဆါတနံၤညါအံၤန့ၣ်လီၤ. မ့ၢ်တၢ်တဲဖိတယုၢ်န့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. အခါအံၤန့ၣ် ပကစးလဲၤကဒီးလၢတၢ်တဲဖိလၢအသီတယုၢ်ကဒီးနီၤ. တၢ်တဲသ့ၣ်တဖၣ်အံၤန့ၣ် အကဲဝဲဒၣ်တၢ်တဲလၢပျၢၤမးနီၤ, တၢ်တဲမုာ်နၢ်မးနီၤ, ကဲဝဲဒၣ်အတထီအါဘၣ်ယၤဒီးအဃိသတးန့ၣ်နီၤ, ယကတဲအါထီၣ်ဒီးလၢအသီတယုၢ်ကဒီးနီၤ. တၢ်တဲဖိတယုၢ်န့ၣ် အခိၣ်တီမ့ၢ်ဝဲဒၣ်ဖးလီၤပာ်န့ၣ်လီၤ. တၢ်တဲဝဲဒၣ်တဘျီ ဖးလီၤပာ်အိၣ်ဝဲဒၣ်တဂၤ, ဖးလီၤပာ်န့ၣ် ကၢ်သိးဒီးအမံၤန့ၣ်ယါဒီးနီၤ, အဝဲဒၣ်မ့ၢ်ပှၤတဂၤလၢအလီၤပာ်ဒိၣ်တပှၢ်လီၤနီၤ. အဝဲန့ၣ် အမ့ၢ်ပှၤတဂၤလၢတအိၣ်ဒီးတၢ်သးကညီၤသ့ၣ်ဘၣ်. ဆၣ်ဖိကီၢ်ဖိသ့ၣ်နၤသ့ၣ်နၤအံၤသ့ၣ်န့ၣ် အဝဲတသးကညီၤဝဲဒၣ်နီတစဲးဘၣ်. အဝဲမၤဆူးမၤဆါဝဲဒၣ်, မၤအၢမၤသီဝဲဒၣ်တၢ်ဆူး, ဆၣ်ဖိကီၢ်ဖိသ့ၣ်တဖၣ်မုာ်မးနီၤ. ယကမၤသံ, ယကမၤသံ, ယတလိၣ်သးကညီၤပှၤနီတဂၤဘၣ်. ဖးလီၤပာ်န့ၣ် အဝဲမ့ၢ်ဝဲဒၣ်မုဆိုးတဂၤစ့ၢ်ကီးန့ၣ်လီၤ. ဘၣ်တနံၤန့ၣ် ဖးလီၤပာ်မုဆိုးတဂၤအံၤန့ၣ် အဝဲဟးဃုခးအီၣ်တၢ်မံၤလၤဘျီဒုန့ၣ် အဝဲဟဲတုၤဝဲဒၣ်လၢကမါတဖျၢၣ်အဃၢၤ ဟါ, ကမါတဖျၢၣ်အံၤ ဖးမုာ်ညါမုာ်နီၤ. ကမါတဖျၢၣ်အံၤန့ၣ် ကွၢ်ဂ့ၤဒၣ်ဒုး, ဟံး, လၢန့ၣ် ထိၣ်ဒ့ၣ်သ့ၣ်မနုၤသ့ၣ်, ဂဲၤလိာ်ကွဲပှီၢ်ထံမုာ်. ဟါ, ထိၣ်ဒ့ၣ်လၢအမဲာ်ညါကတၢၢ်တဘ့ၣ်န့ၣ် ဂ့ၤဒၣ်ဒုး, အမိၢ်ပှၢ်အီၤဒီးဒိၣ်က့ၤ, ယကခးတၢ်ဒိၣ်ကတၢၢ်တဘ့ၣ်အံၤလီၤ. ယမ့ၢ်ခးဒုး, ယမ့ၢ်ခးဒုးသံလီၤသၢ. အါ, ယတခးဘၣ်, ယတခးဘၣ်, ခးတကဲထီၣ်ဘၣ်. ယကဘၣ်ဖီၣ်မူဒံးအီၤဘျီဒုန့ၣ်, ယကဘၣ်က့ၤဘုၣ်အီၤ. ဖဲန့ၣ်နီၤ, မိၤဆိလီပၤတဂၤအံၤ စံၣ်လီၤဝဲဒၣ်လၢကမါပူၤလီၤဒုန့ၣ် ယူၤလီၤဝဲဒၣ်ထံပျုၤကလာ်န့ၣ်လီၤနီၤ. အခီၣ်ဒိၣ်ကတၢၢ်ဒုး ကဘၣ်မ့ၢ်လၢအမဲာ်ညါတဘ့ၣ်န့ၣ်အခီၣ်လီၤ. ဖဲန့ၣ်နီၤ မိၤဆိဖးလီပၤအံၤန့ၣ် အဝဲစးထီၣ်ယူၤထုးဝဲဒၣ်ထိၣ်ဒ့ၣ်အခီၣ်န့ၣ်လီၤ. ဟ့, ယန့ၢ်လံ ယန့ၢ်လံ. တဘျီညါအံၤ ထိၣ်ဒ့ၣ်ဂ့ၤဂ့ၤဝါဝါတဘ့ၣ်ဒုး ကဲထီၣ်ယတၢ်လံ. တၢ်တနံၤန့ၣ်နီၤ မိၤဆိဖးလီပၤန့ၣ် အသးခုဒိၣ်တလၢအဃိသတးဒီး အဝဲတစဲးဃုခးအီၣ်ဝဲဒၣ်တၢ်မံၤလၤလၢၤဘၣ်. အဝဲဟးက့ၤလၢဟံၣ်န့ၣ်နီၤ, ယမ့ၢ်က့ၤတုၤလၢသဝီဒုး ယဘၣ်ဟးကွၢ်, ယဘၣ်ဟးကွၢ်လၢယဖီၣ်န့ၢ်ထိၣ်ဒ့ၣ်ဂ့ၤဂ့ၤဝါဝါဒ်အံၤ. မ့ၢ်ဘျီဒုန့ၣ် ထိၣ်ဒ့ၣ်တဘ့ၣ်အံၤ အစံၣ်သုတန့ၢ်တဂ့ၤအဂီၢ်န့ၣ် ယကဘၣ်ကၢတံၢ်ဃာ်အခီၣ်တပျံၤ. ဖဲန့ၣ်နီၤ မိၤဆိဖးလီပၤန့ၣ် ကၢတံၢ်ထီၣ်ဝဲဒၣ်ထိၣ်ဒ့ၣ်ခီၣ်ဘျီဒုန့ၣ် ဖူလဲၤဖူသူဝဲဒၣ်အထိၣ်ဒ့ၣ်တဘ့ၣ်အံၤ လဲၤလၢယၤဒီးနီၤ. ဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ်, မိၤဆိဖးလီပၤအထိၣ်ဒ့ၣ်န့ၣ် ဖးဂ့ၤညါ တဲဝဲဒၣ်, ပလဲၤကွၢ်ပၠးဝဲယၤ. တံၢ်ဧၢ, တံၢ်မိၤဆိ, တံၢ်မိၤဆိဖးလီပၤဧၢ, ဟ့, ဘၣ်မနုၤလဲၣ်, မရၤကိးဒၣ်လဲၣ်. တံၢ်ဧၢ, ပအဲၣ်ဒိးကွၢ်နထိၣ်ဒ့ၣ်မး, ပှၤတဲဒၣ်လၢနထိၣ်ဒ့ၣ်န့ၣ်ဂ့ၤမးတမ့ၢ်ဧါ. ဒုးနဲၣ်နသုတကဲဘၣ်, ပျးနသုတကဲဘၣ်, နသုမ့ၢ်အဲၣ်ဒိးကွၢ်န့ၣ် ဟ့ၣ်လီၤစ့တဘးမး နသုကကွၢ်ဘၣ်. တံၢ်ဖးလီပၤဧၢ, နၤတဂၤအံၤ နလီပာ်ဒိၣ်တၢ်လဲၣ်, နမ့ၢ်မၢဟ့ၣ်ပှၤဒီး ပကဟ့ၣ်နၤဒၣ်ဝဲ, အံၤတဘး ကဘၣ်အိၣ်ကါန့ၣ်ယၤဒီး. ဖဲန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် အံၤအံၤ, ဂ့ၤဒၣ်ဒုး ထိၣ်ဒ့ၣ်တဘ့ၣ်အံၤဖးဂ့ၤညါ ကပြုၢ်ကပြီၤမးလီၤ. အံၤ ပဟဲကၠီၤန့ၢ်နၤ တၢ်ဒိးတၢ်လၢ်သ့ၣ်အီၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ် မိၤဆိဖးလီပၤန့ၣ်နီၤ, အဝဲဃုအီၣ်တၢ်မံၤလၤတဘျီလၢ်လၢ်န့ၣ် အဝဲန့ၢ်အီၣ်တၢ်မံၤလၤကိးနံၤဒဲးလီၤ. အတၢ်တတပျၢ်န့ၢ်အီၤနီတနံၤဘၣ်. စးထီၣ်လၢအဝဲန့ၢ်ဘၣ်ဝဲဒၣ်ထိၣ်ဒ့ၣ်တဘ့ၣ်ဝံၤအလီၢ်ခံန့ၣ် အစံးဘှါယ့သ့ၣ်မးနီၤ တၢ်ဖံးအီၣ်မၤအီၣ်သ့ၣ်လဲၤထီၣ်လဲၤထီ အဝဲလဲၤဃုခးအီၣ်တၢ်မံၤလၤညၣ်သ့ၣ်တဖၣ်န့ၣ်နီၤ ဟးက့ၤဆါဝဲဒၣ်န့ၣ် အတၢ်အမျးန့ၢ်ညါန့ၣ်နီၤ တနံၤဘၣ်တနံၤန့ၣ် ဆါဘၣ်ဝဲဒၣ်ကိးနံၤဒဲးလီၤ. အခါအံၤန့ၣ်နီၤ မိၤဆိဖးလီပၤန့ၣ် အစ့အါထီၣ်တုၤဒၣ်ဒဲးလၢ အစ့န့ၣ်အိၣ်ဝဲဒၣ် 100 ဘးလံန့ၣ်လီၤနီၤ. တၢ်ဘျုးဒိၣ်မးလီၤ ထိၣ်ဒ့ၣ်ဧၢ, လၢခံန့ၣ် ကွၢ်ထွဲယၤမၤစၢၤယၤဒ်သိးဒီး ယကန့ၢ်ဘၣ်စ့အါမ့ၢ်အံၤ ယကကဲဒိၣ်ထီၣ်မ့ၢ်အံၤနီၤ. ဘၣ်တဂီၤန့ၣ် မိၤဆိဖးလီပၤ အမံနီၣ်ထီၣ်သးလီၤဒုန့ၣ် အဝဲကွၢ်ဃီၤဝဲဒၣ်လၢအထိၣ်ဒ့ၣ်ဝါတဘ့ၣ်အအိၣ်လီၤဒု ဖဲန့ၣ်နီၤ လၢအထိၣ်ဒ့ၣ်ဝါအကပၤန့ၣ် အဝဲထံၣ်ဝဲဒၣ်လၢ ထိၣ်ဒ့ၣ်ဒံၣ်ထူတဖျၢၣ်မးနီၤ. ဟါ, တၢ်အံၤ ထိၣ်ဒ့ၣ်ဒံၣ်ဧါ, ကပြုၢ်ကပြီၤတဘၢၣ်ဘၢၣ်အံၤ, တကျိၤကွၢ်အီၤဒီးတသဲၣ်ဖး, ထံးကွၢ်အီၤဒီးတသဲၣ်ဖး, ဖးကိးညါမုာ်တၢ်ဒံၣ်တဖျၢၣ်အံၤ. တၢ်ဒံၣ်တဖျၢၣ်အံၤမ့ၢ်ယထိၣ်ဒ့ၣ်အဒံၣ်လီၤဟီဧါ. ဒ်သိးဒီးယကသ့ၣ်ညါဘၣ်လီၤတံၢ်လီၤဆဲးအဂီၢ်န့ၣ်, တနၤညါအံၤ ယကအိၣ်ခိးကွၢ်သီတနၤကျၢၤ, ယတမံနီတစဲးဘၣ်, ယကဘၣ်အိၣ်ခိးကွၢ်. မိၤဆိဖးလီပၤန့ၣ်နီၤ အဝဲအိၣ်ခိးကွၢ်သီတနၤကျၢၤ, ဖဲန့ၣ် အဝဲထံၣ်ဝဲဒၣ်လၢ အထိၣ်ဒ့ၣ်တဘ့ၣ်အံၤန့ၣ် အတၢ်ဒံၣ်လီၤန့ၢ်အီၤလၢ ထိၣ်ဒ့ၣ်ဒံၣ်ထူန့ၣ်လီၤနီၤ. တုၤလၢအဝဲထံၣ်ဘၣ်တၢ်လီၤဆီဒ်အံၤဘျီဒုန့ၣ် မိၤဆိဖးလီပၤန့ၣ် အၣ်အီဝဲဒၣ်ဒီး ကဲထီၣ်ဝဲဒၣ်တၢ်လီၤတိၢ်လီၤဆီလၢအဂီၢ်ဒိၣ်မးလီၤနီၤ. မ့ၢ်နၤ, တၢ်လီၢ်ဃၢၤ, ယထိၣ်ဒ့ၣ်တဘ့ၣ်အံၤ အဒံၣ်လီၤထိၣ်ဒ့ၣ်ဒံၣ်ထူမုၢ်. ထိၣ်ဒ့ၣ်ဒံၣ်သ့ၣ်တဖၣ်အံၤ မ့ၢ်အမ့ၢ်ထူနီၢ်ကီၢ်ဧါ တမ့ၢ်ထူနီၢ်ကီၢ်ဧါန့ၣ် ယကဘၣ်လဲၤကွၢ်လၢပှၤပိာ်ထူစဲလီၤဒုန့ၣ် ယကဘၣ်လဲၤစၢကွၢ်နီတထံၣ်ဧါ. ဖဲန့ၣ်နီၤ မိၤဆိဖးလီပၤတဂၤ လဲၤထီၣ်ဝဲဒၣ်လၢဝ့ၢ်ပူၤန့ၣ်လီၤ. လၢလ့ၣ်ပူၤန့ၣ်နီၤ အဝဲထုကဖၣ်သးကမီၤတၢ်လၢ မ့ၢ်ဒၣ်ဝဲထူဒံၣ်နီၢ်ကီၢ်, မ့ၢ်ဒၣ်ဝဲထူနီၢ်ကီၢ်. တုၤလၢအဝဲလဲၤတုၤလၢတၢ်ပိာ်ထူစဲဘျီဒုန့ၣ် တုၤလၢပှၤပိာ်ထူစဲကစၢ်မၤကွၢ်ဘျီဒုန့ၣ် အမ့ၢ်ဒီး ထိၣ်ဒ့ၣ်ဒံၣ်န့ၣ် အကဲထူနီၢ်ကီၢ်လီၤဒီး အံၤ, မ့ၢ်အီၤ, ယသးခုဒၣ်ဒုး. ဖဲန့ၣ်နီၤ မ့မ့ၢ်လၢပှၤပိာ်ထူကစၢ်အီၤဒုန့ၣ် ပမ့ၢ်ဘၣ်ဒွးလၢထူအလုၢ်အပှ့ၤဒီးအကၠီၤ ခဲလၢာ်ခဲဆ့န့ၣ် နတၢ်န့ၣ် လီၤလၢစ့အလုၢ်ပှ့ၤအိၣ်ဝဲဒၣ် 20000 ညါ. မ့ၢ်ဒ်န့ၣ် ယကဆါဝံၤလီၤ. ယအဲၣ်ဒိးမၢနဆါဖးယံာ်လံ, အံၤ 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 က့ခံမၢ. ဖဲန့ၣ်နီၤ မုဆိုးဖးလီၤပာ်န့ၣ် န့ၢ်ထီၣ်ဝဲဒၣ်ဒီးက့ခံမၢဘျီဒုန့ၣ် အဝဲသူၣ်ခုသးခုလီၤဒုန့ၣ် လၢယတၢ်အိၣ်မူပူၤယၤ, က့လၢယတမုၢ်လၢ်ယတမံမီၢ်ဘၣ်နီတဘျီဘၣ်အံၤန့ၣ် ယဒိးန့ၢ်ဘၣ်လံနီၤ, က့အါတဘၢဘၢညါအံၤန့ၣ် ယန့ၢ်ဘၣ်လံနီၤ. မုဆိုးဖးလီၤပာ်န့ၣ် ပှဲၤဒီးတၢ်သူၣ်ခုသးခုလီၤဒုန့ၣ် ဟးက့ၤဝဲဒၣ်န့ၣ်လီၤ. စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ် ယတမၤမုဆိုးတၢ်ဖံးတၢ်မၤလၢၤဘၣ်, ယပာ်တ့ၢ်ကွံာ်လံ, ယတၢၢ်ကွံာ်လံ. စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ် ယကဲထီၣ်သထ့လံ. ယကအိၣ်ကၢ်သိးသထ့မုာ်မုာ်ခုၣ်ခုၣ်ဘီၣ်ဘီၣ်ညီညီလီၤ. စးထီၣ်ဖဲန့ၣ်နီၤ မုဆိုးဖးလီၤပာ်န့ၣ် အဝဲန့ၢ်ဘၣ်ဝဲဒၣ် ထိၣ်ဒ့ၣ်အဒံၣ်ထူအံၤန့ၣ်မ့ၢ်နီၤ, တနံၤဘၣ်, sorry, တနံၣ်ဘၣ်န့ၣ် န့ၢ်ဘၣ်ဝဲဒၣ်တဖျၢၣ်, တနံၣ်ဘၣ်န့ၣ် အတၢ်ဒ်န့ၢ်အီၤတဖျၢၣ်အဃိသတးဒီး မုဆိုးဖးလီၤပာ်န့ၣ် အဝဲအိၣ်ခိးဝဲဒၣ်တကဲလၢၤဘၣ်နီၤ. အဃိသတးန့ၣ်န့ၣ် အဝဲတဲဒၣ်လၢ အမ့ၢ်ဒ်န့ၢ်ယၤတနံၣ်မးတဖျၢၣ်ကါအံၤဒုး ယကကဲထီၣ်သထ့တညီလၢၤဘၣ်. လၢယထိၣ်ဒ့ၣ်တဘ့ၣ်ဟၢဖၢပူၤဒုးဘၣ်ဒီး ထိၣ်ဒ့ၣ်ဒံၣ်ထူသ့ၣ်ကအိၣ်ဒီဒူၣ်နီၤ. မုဆိုးဖးလီၤပာ်န့ၣ် အဝဲဆိကမိၣ်ထီၣ်ဝဲဒၣ်ကန့ၣ်, မ့ၢ်ကန့ၣ် ယကမၤသံဝံၤထိၣ်ဒ့ၣ် မ့ၢ်ဝံၤလီၤဒုန့ၣ် ယကကိးသဲၣ်ဖးလီၤဟၢဖၢ, ယကထုးထီၣ်ထူဒံၣ်သ့ၣ်တဖၣ်န့ၣ် မ့ၢ်လံ ယကဘၣ်မၤကန့ၣ်လီၤ. ကဲ, ထိၣ်ဒ့ၣ်လၢအမၤဘျုးမၤဖှိၣ်ယၤဧၢ, တနံၤညါအံၤဒုး မ့ၢ်ဝဲဒၣ်နမုၢ်နံၤမုၢ်သီအလီၢ်ခံကတၢၢ်တနံၤလီၤ. ဖဲန့ၣ်နီၤ မုဆိုးဖးလီၤပာ်န့ၣ် မၤသံဝဲဒၣ်ထိၣ်ဒ့ၣ်ဝံၤလီၤဒုန့ၣ် အဝဲကိးလီၤဝဲဒၣ်ထိၣ်ဒ့ၣ်ဟၢဖၢဘျီဒုန့ၣ်နီၤ, လၢထိၣ်ဒ့ၣ်အဟၢဖၢပူၤန့ၣ် အဝဲတထံၣ်တၢ်နီတမံၤဘၣ်. ထိၣ်ဒ့ၣ်ဒံၣ်အထူနၤအံၤသ့ၣ်န့ၣ် တအိၣ်နီတဖျၢၣ်ဘၣ်. ဟါ, ထိၣ်ဒ့ၣ်ဒံၣ်ထူန့ၣ်တဲတဂ့ၤ, က့ကမူၣ်တစဲးတမှဲၤဖိမးတအိၣ်မုာ်. ဟါ, ယၤဒုးကမၣ်လံ, ကမၣ်ဖးဒိၣ်လံယၤဒုး. ယၤအံၤ, ခီဖျိလၢယတၢ်လီၤပာ်ထီၣ်ဒိၣ်တလၢအဃိသတးန့ၣ်, ယဘၣ်စူးကွံာ်ဝဲဒၣ် ယထိၣ်ဒ့ၣ်, ယထိၣ်ဒ့ၣ်လၢအမၤဘျုးမၤဖှိၣ်ယၤတဘ့ၣ်, ထိၣ်ဒ့ၣ်လၢအဒံၣ်လီၤန့ၢ်ယၤထူတဘ့ၣ်လံမုာ်. ယၤအံၤ, ယဖးမုာ်တဂၤညါမုာ်, ယၤအံၤယဖးမုာ်တဂၤညါ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ, မုဆိုးဖးလီၤပာ်န့ၣ် ခီဖျိလၢအဝဲဘၣ်စူးကွံာ်ဝဲဒၣ်အထိၣ်ဒ့ၣ်တဘ့ၣ်အဃိသတးဒီးနီၤ, အဝဲမံတန့ၢ်အီၣ်တဝံၣ်လၢၤဘၣ်. ဖဲန့ၣ်နီၤ, မုဆိုးန့ၣ် ဆိကမိၣ်လီၤသးလၢပှၤမုာ်မ့ၢ်ယၤတအိၣ်လၢၤဘၣ်, လၢဟီၣ်ခိၣ်ချၢအံၤပှၤမုာ်မ့ၢ်ယၤတအိၣ်လၢၤဘၣ်. အခါအံၤယထိၣ်ဒ့ၣ်ဒံၣ်ထူ အိၣ်တီၢ်ဂ့ၤခံဖျၢၣ်လီၤမုာ်. မ့ၢ်တၢ်တဲဖိတယုၢ်အံၤနာ်က့ၤသ့ၣ်န့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီကိးဒံနီၢ်ဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. မ်နသုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါကိးဒံနီၢ်ဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.